နံၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ် တနံၤညါ ယကဟံးန့ၢ်ဝဲဒၣ်တၢ်ကစီၣ်ပိာ်ထွဲအခံတခါ, ဖဲမဟါတနံၤ ယတဲပၠးဂုာ်တံၤသကိးသ့ၣ်တဖၣ်လံ လၢ ယိၤပှၤကၠိဖိတနံၣ်တဂၤ အဝဲ လဲၤပာ်ဖျါထီၣ်ဝဲဒၣ်သးထီဒါဝဲဒၣ် မင်းအောင်လှိုင် လၢ BIMSTEC အတၢ်အိၣ်ဖှိၣ်အမဲာ်ညါ လၢ Shangri-La အ hotel ဖးဒိၣ်အမဲာ်ညါလၢဝ့ၢ်ဘီကီးန့ၣ်လီၤ. အဃိသတးဒီးဒ်သိးလၢတၢ်ဂ့ၢ်တၢ်ကျိၤလၢယတဲပၠးဒီးယဒုးကွၢ်တံၤသကိးလၢတၢ်ဂီၤမူပူၤန့ၣ် ဖဲန့ၣ်အခါန့ၣ်ဒီး ပထံၣ်ဘၣ်လၢပှၤကၠိဖိတဂၤန့ၣ် ပှၤဘၣ်မူဘၣ်ဒါ ဒ်အမ့ၢ်ဝဲဒၣ် security သ့ၣ်တဖၣ်န့ၣ် လဲၤကွံန့ၢ်ဆူၣ်အီၤလၢ အဝဲ ယၤနဝၤ အပၢၤကီၢ်ရူၢ်န့ၣ်လီၤ. စးထီၣ်ဖဲန့ၣ်န့ၣ်ဒီး တၢ်ကတိၤလၢယကတိၤကတၢၢ်က့ၤန့ၣ် ယတဲလၢအဝဲပီၢ်ရီ လၢအအဲၣ်ဘၣ်ဝဲဒၣ်ပှၤဖိသၣ်တဂၤအံၤ လဲၤလူၤစၢၤဝဲဒၣ်တၢ်ဂ့ၢ်တၢ်ကျိၤ မ့ၢ်တၢ်ဂ့ၢ်မၤသးဒ်လဲၣ်န့ၣ် ပတသ့ၣ်ညါဘၣ်န့ၣ်လီၤ. ကဲ ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် အနီၢ်ကီၢ်န့ၣ် အဝဲ ประชาไทย ကွဲးလီၤဝဲဒၣ်လၢမဟါတနံၤလံ. ประชาไทย လူၤဝဲဒၣ်တၢ်ဂ့ၢ်တခါအံၤစ့ၢ်ကီး, အဝဲကွဲးလီၤဝဲဒၣ်ဖဲမဟါတနံၤအတၢ်ဂ့ၢ်ခိၣ်တီကကးအံၤ တဲဝဲဒၣ်လၢ ตำรวจปล่อยตัวนักศึกษาปีหนึ่ง ไปประท้วงมินอ่องหล่ายที่บิมสเทค แต่ยังไม่ได้แจ้งข้อหา အဝဲန့ၣ်မ့ၢ်ဝဲဒၣ်တၢ်ကစီၣ်လၢ ประชาไทย ကွဲးလီၤဝဲဒၣ်အခိၣ်တီ, တဲဝဲဒၣ်လၢပၢၤကီၢ်ပျၢ်ကွံာ်ဝဲဒၣ်ပှၤကၠိဖိတနံၣ်တဂၤအံၤလံ, တဲဝဲ တဲဝဲဒၣ်မ့မ့ၢ်လၢတၢ်မူးတၢ်ရၤခီန့ၣ် တဘၣ်တၢ်ဟ့ၣ်အီၤနီတမံၤဒံးဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ, တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲမဟါတနံၤ ဖဲ 4 4 2025 အဃိသတးဒီးန့ၣ်ဒီး ယဟံးန့ၢ်ဒီးယဟဲတဲပၠးက့ၤတံၤသကိးသ့ၣ်တဖၣ် စဲးခံတစဲးဖိ, အနီၢ်ကီၢ်န့ၣ် ယထံၣ်တၢ်ကစီၣ်တခါအံၤလၢမဟါလံ, ဘၣ်ဆၣ်နာ်က့ဖဲမဟါန့ၣ်ဒီး ယတဲဂုာ်တံၤသကိးတၢ်ကစီၣ်န့ၣ် အိၣ်လွံၢ်ခါယဲၢ်ခါလံအဃိ ယကပာ်တဲန့ၢ်က့ၤတံၤသကိးလၢတနံၤညါအံၤန့ၣ်လီၤ. တၢ်ကစီၣ်န့ၣ်ကွဲးကဒီးဝဲဒၣ်ဆူမဲာ်ညါ, တဲဝဲဒၣ်ဖဲ 4 4 2025 တၢ်ဂ့ၢ်တၢ်ကျိၤန့ၣ်ဒီး ကဲထီၣ်ဝဲဒၣ်အသးလၢပှၤကၠိဖိအမံၤလိာ်ကွဲ ပီၣ်တဂၤ, ကဲဝဲဒၣ် university ပှၤကၠိဖိတိခိၣ်တနံၣ်တဂၤ အဝဲလဲၤပာ်ဖျါထီၣ်ဝဲဒၣ်အသးလၢ Shangri-La အ hotel မဲာ်ညါ, လဲၤထီဒါဝဲဒၣ် မင်းအောင်လှိုင် တီတီၢ်ဝဲဒၣ်ဖဲ BIMSTEC တၢ်အိၣ်ဖှိၣ်အမဲာ်ညါန့ၣ်, အဃိသတးဒီးန့ၣ်ဒီး တၢ်ဂ့ၢ်တၢ်ကျိၤန့ၣ်ဒီး ကဲထီၣ်ဝဲဒၣ်အသးဖဲမဟါတနံၤမုၢ်ဃ့လီၤ 4 နၣ်ရံၣ်တခီန့ၣ်လီၤ. အဃိသတးဒီးန့ၣ်ဒီး တုၤမ့ၢ်လၢအဝဲလဲၤပာ်ဖျါထီၣ်သးကန့ၣ်ဝံၤဘျီန့ၣ်ဒီး ဘၣ်တၢ်လဲၤကိးအီၤ လၢယၤနဝၤအပၢၤကီၢ်ရူၢ်လၢဝ့ၢ်ဘီကီးန့ၣ်လီၤ. ဝံၤဘျီန့ၣ် တဲဝဲဒၣ်တၢ်ဂ့ၢ်ကဲထီၣ်သးဖဲန့ၣ်ဝံၤဘျီန့ၣ်ဒီး ဖဲမဟါ မုၢ်နၤခီ 7 နၣ်ရံၣ်အမံးနံး 10 ဖဲတၢ်ခံးလီၤယီၤယၤထီၣ်လံ. ဖဲန့ၣ်န့ၣ် တဲဝဲဒၣ်ပှၤမၤတၢ်ကစီၣ်န့ၣ်ဒီး အဝဲ လဲၤလူၤပိာ်ထွဲစ့ၢ်ကီးဝဲဒၣ်သးစၢ်တဂၤအံၤအခံ လၢယၤနဝၤအပၢၤကီၢ်ရူၢ်မဲာ်ညါစ့ၢ်ကီး ဝံၤဘျီန့ၣ်ဒီး အဝဲပာ်ဖျါထီၣ်က့ၤဝဲဒၣ်တၢ်ကစီၣ် လၢတဲဝဲဒၣ်ပၢၤကီၢ်ပျၢ်ကွံာ်ဝဲဒၣ် ပှၤကၠိဖိတနံၣ်တဂၤအံၤလံ. မ့မ့ၢ်လၢတၢ်မူးတၢ်ရၤခီန့ၣ် တဘၣ်တၢ်လိာ်ဘၢလိာ်ကွီၢ်အီၤနီတမံၤဘၣ်န့ၣ်လီၤ. မ့မ့ၢ်လၢပီၢ်ရီ လၢအဝဲလဲၤလူၤစၢၤဝဲဒၣ် သးစၢ်ဖိတဂၤအံၤ အတၢ်ကမၣ်န့ၣ် အဝဲဒၣ် ပာ်ဖျါထီၣ်ဝဲဒၣ်ကကးအံၤ တဲဝဲဒၣ်တုၤမ့ၢ်လၢ ပှၤကၠိဖိသးစၢ်တဂၤအံၤ ဘၣ်တၢ်လဲၤ ကိးအီၤလၢယၤနဝၤပၢၤကီၢ်ရူၢ်ဝံၤဘျီန့ၣ် ပၢၤကီၢ်ဃ့ဃိဝဲဒၣ်ထၢၣ်အမီၢ် ကွၢ်ဝဲဒၣ်မ့ၢ် တၢ်လၢအကမၣ်တၢ်သိၣ်တၢ်သီ မဒုမတၤအိၣ်တမံၤမံၤစ့ၢ်ကီးဧါ. တုၤမ့ၢ်လၢဃိကွၢ်ဝဲဒၣ်သးစၢ်တဂၤအံၤအထၢၣ်တဘျီန့ၣ်ဒီး တထံၣ်ဘၣ်ဝဲဒၣ်တၢ်လၢအအိၣ်ဒီးတၢ်ကမၣ်နီတမံၤဘၣ်. ဒီးတဲဝဲဒၣ်လၢသးစၢ်တဂၤအံၤသနာ်က့ ပျဲဃိဝဲဒၣ်အထၢၣ်ဂ့ၤဂ့ၤဘၣ်ဘၣ်န့ၣ်လီၤ. ဝံၤဘျီန့ၣ် ပီၢ်ရီလၢလဲၤလူၤစၢၤတၢ်ဂ့ၢ်န့ၣ်ဒီး အဝဲတဲဖျါထီၣ်ကဒီးဝဲ တဲဝဲဒၣ်လၢ ခီဖျိလၢတၢ်ကမူးတၢ်ကမၣ် လၢအဒိၣ်အထီတအိၣ်နီတမံၤဘၣ်, ဒီးလၢအထၢၣ်အမီၢ်ပူၤ တကၠီၤစ့ၢ်ကီးတၢ်စုကဝဲၤ တအိၣ်ဒီးကသံၣ်ကသီနီတမံၤဘၣ်. အဃိသတးဒီးန့ၣ်ဒီး ပၢၤကီၢ် အိၣ်ဒၣ်တၢ်လၢမၤနီၣ်မၤဃါဃာ်ဝဲဒၣ်, မၤနီၣ်မၤဃါဃာ်ဝဲ ဝံၤဘျီန့ၣ် ကွဲးဒၣ်လၢယိၤကျိာ်ကအံၤ တဲဝဲဒၣ် วันนี้เป็นการบันทึกเชิญตัว โดยให้เหตุผลว่าเป็นพื้นที่ที่ต้องได้รับอนุญาตก่อน แต่ปอมไม่ได้เป็นผู้ได้รับอนุญาต เป็นบุคคลน่าสงสัย เลยเชิญตัวมาที่ สน. တဲဝဲဒၣ်ကကအံၤ တၢ်လီၢ်လၢအဝဲဒၣ်ပှၤကၠိဖိတဂၤအံၤ လဲၤပာ်ဖျါထီၣ်သးအခီပညီဖဲ Shangri-La Hotel အမဲာ်ညါန့ၣ် တၢ်လီၢ်ဝဲန့ၣ် တဲဝဲဒၣ် ပှၤလၢကလဲၤနုာ်လီၤန့ၣ် ကဘၣ်မ့ၢ်ပှၤလၢဘၣ်တၢ်ကွဲမုာ်အီၤ အဃိသတးဒီးန့ၣ်ဒီး တဲဝဲဒၣ်ခီဖျိလၢ ပှၤကၠိဖိတဂၤအံၤ အဝဲဒၣ်တဒိးဘၣ်တၢ်ကွဲမုာ်အီၤဘၣ် အဃိသတးဒီးန့ၣ် ဒီးတခါလၢက့ၤ အဝဲဒၣ် လဲၤပာ်ဖျါထီၣ်ဝဲသးဒ်န့ၣ် ပှၤဘၣ်မူဘၣ်ဒါသ့ၣ်တဖၣ်ဘၣ်ယိၣ်ဝဲဒၣ် လၢကကဲထီၣ်ဘၣ်ဖုးတၢ်ကီတၢ်ခဲ လၢပှၤခိၣ်ပှၤနၢ်သ့ၣ်တဖၣ်အဂီၢ် အဃိသတးဒီးန့ၣ် တဲဝဲဒၣ်ဘၣ်တၢ်လဲၤကွဲအီၤ လၢယၤနဝၤပၢၤကီၢ်ရူၢ်န့ၣ်လီၤ. ဘၣ်ဆၣ်နာ်က့ဒီး တဲဝဲဒၣ်တုၤမ့ၢ်လၢ လဲၤတုၤဘျီန့ၣ်ဒီး ဒ်သိးဒီးပီရီတဲဝဲဒၣ်န့ၣ် တဲဝဲဒၣ်လၢတမ့ၢ်ပှၤလၢ အအိၣ်ဒီး လၢအလီၤအယီၤ တအိၣ်ဒီးတၢ်ကမူးတၢ်ကမၣ် တၢ်သိၣ်တၢ်သီနီတမံၤဘၣ်. အဃိသတးဒီးန့ၣ်ဒီး အိၣ်ဒၣ် ပှၤမၤနီၣ်မၤဃါဃာ် တၢ်ဂ့ၢ်တၢ်ကျိၤလၢကဲထီၣ်သးဝံၤဘျီန့ၣ် ပှၤပျဲက့ၤအီၤန့ၣ်လီၤ. ဝံၤဘျီန့ၣ်ဒီး ပီရီန့ၣ် တဲအါထီၣ်ကဒီးဝဲဒၣ်တစဲး တဲဝဲ แต่อาจจะมีความเป็นไปได้ที่จะมีการดำเนินคดีตามมาภายหลัง တဲဝဲဒၣ် ဘၣ်တဘၣ်တဲဝဲ ခီဖျိလၢပှၤမၤနီၣ်မၤဃါဃာ် ပှၤကၠိဖိတဂၤအံၤအမံၤသၣ်ဝံၤလံန့ၣ် လၢခံ ခီပညီတၢ်မ့ၢ်ထံၣ်န့ၢ်ဘၣ်ဖုးတၢ်ကမူးတၢ်ကမၣ်လၢအဝဲလဲၤဘံဘူစၢၤသၢလၢအဂၤမ့ၢ်အိၣ်ဘၣ်ဖုးတခါခါ ဘၣ်တဘၣ်တၢ်ကကိးကဒါက့ၤအီၤ လဲၤဟံးကဒါတၢ်မူးတၢ်ရၤလၢခံသ့န့ၣ်လီၤ. တဲဝဲဒၣ်ကကန့ၣ် အဃိသတးဒီးန့ၣ်ဒီး ဝံၤဘျီန့ၣ် တဲဝဲဒၣ် และไทยบันทึกประจำวันก็ได้ใช้ ว่า ก็ใช้ว่านำตัวแจ้งความ ซึ่งอาจจะเป็นแรงกดดันไม่ให้ปอมทำกิจกรรมภายหลังได้ အဝဲန့ၣ်တဲဝဲဒၣ် ခီဖျိလၢပၢၤကီၢ်မၤနီၣ်မၤဃါဃာ်ဝဲဒၣ် ပှၤသးစၢ်တဂၤအံၤအမံၤအသၣ်ဒ်အံၤန့ၣ် ဘၣ်တဘၣ်လၢခံ လၢပှၤသးစၢ်တဂၤအံၤအဂီၢ်န့ၣ် လၢကလဲၤပာ်ဖျါထီၣ်သးခါဆူညါလၢတၢ်လီၢ် အဂၤဘၣ်ဖုးသ့ၣ်သ့ၣ် အခီပညီမ့ၢ်ကလဲၤထီဒါဘၣ်ဖုးမ့ၢ် online ဒံးဧါ လၢတၢ်လီၢ်လၢအဂၤ တပူၤလၢ်လၢ်မ့ၢ်ဂ့ၤန့ၣ် ဘၣ်တဘၣ်ကကီထီၣ်လၢပှၤသးစၢ်ဖိတဂၤအံၤအဂီၢ်သ့န့ၣ်လီၤ. ဟဲသးခီဖျိလၢ ပကတဲတ့ၢ်မး လၢအမံၤအသၣ်ဒီးဘၣ်တၢ်မၤနီၣ်မၤဃါဃာ်လံ ဒီးတၢ်တဝီညါအံၤန့ၣ်ဒီး မ့မ့ၢ်တၢ်တမံၤတၢ်တလၢ်န့ၣ်ဒီး ပှၤဟ့ၣ်ပလီၢ်ဆိပာ်စၢၤအီၤ ပှၤတဟ့ၣ်အီၤတၢ်ကမၣ်ဒံးဘၣ် အတၢ်မူးတၢ်ရၤတအိၣ်ဒံးဘၣ်န့ၣ်လီၤ. အဃိန့ၣ် ခါဆူညါ မ့ၢ်မၤဒိးဝဲဒ်အံၤဘၣ်တဘၣ် ကကဲထီၣ်တၢ်ကီတၢ်ခဲ လၢပှၤကၠိဖိသးစၢ်တဂၤအံၤအဂီၢ်သ့န့ၣ်လီၤ. အဝဲန့ၣ်မ့ၢ်ဝဲဒၣ် ประชาไทย အတၢ်ကစီၣ်လၢကွဲးဃာ်ဝဲဒၣ်န့ၣ်လီၤ. ကဲ အဝဲန့ၣ်ဒီးမ့ၢ်ဝဲဒၣ်ပှၤကၠိဖိလၢအအိၣ်ဒီးတၢ်သူၣ်ဒူသးဒူတဂၤ လၢယဟံးန့ၢ် အတၢ်ဂီၤမူဒီးယဒုးကွၢ်တံၤသကိးသ့ၣ်တဖၣ်ဖဲမဟါန့ၣ်လီၤ. ကဲ update ဂုၤက့ၤ တံၤသကိးပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ဘၣ်ဃးဒီးပှၤကၠိဖိတဂၤအံၤအဂ့ၢ်အကျိၤထဲထဲအံၤလီၤ. တၢ်ဘျုး.